ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, တဟါညါဒီး တိၢ်လီၤကဒီးသးလံ, တိၢ်သးလၢ တိၢ်သးဖဲလဲၣ်န့ၣ် ထံကျိတဘိဝဲ, ဘုသိၣ်ကျိ, ဘုသိၣ်ကျိ, ဝါ, ဘုသိၣ်ကျိ, ဘုသိၣ်ကျိ, ဘုသိၣ်ကျိလီၤ, တဟါညါ ကစိာ်ယွဲၢ်လဲၤလဲၤဒီး, ကစိာ်ယွဲၢ်လဲၤလဲၤဒီး, လဲၤဂီၤလီၤဖံဖဲဝဲ, တၢ်တဖၣ်ဟဲမဲအီၤယဲၢ်လဲၣ်, မဲဒီကၠူဒီယီၤလီၤ. နတဲတဟါညါအံၤ, နကဟဲ, ပှၤကဟဲမၤအီၣ်ကွံာ်ပှၤမနုၤလဲၣ်, တၢ်ယဲၢ်, တၢ်ယဲၢ်, ပှၤအိၣ်လၢနီၣ်ဝ့ဂၤ ပှၤကယဲၢ်အီၣ်ပှၤတၢ်ယဲၢ်လီၤလီၤ, တၢ်ယဲၢ်, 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 မနုၤညၣ်လီၤ, ကျီညၣ်, ထိးညၣ်, ပနၢ်ညၣ်, ထိးညၣ်, ထိးမံၤညၣ်, ထိးမံၤယဲၢ်တဲဝဲ, ဝဲလဲၤခးန့ၢ်ဝဲပာ်, အဝဲဒိၣ်မိၢ်န့ၣ်, ကၢ်သိး 1 ကံလိ 2 ကံလိဝဲ, ကကၢ်အီၤကယဲၢ်, ကကၢ်ပၠးကယဲၢ်ပၠး, ကယဲၢ်ပၠး, ယဲၢ်သ့ဘၣ်ယဲၢ်, အဝဲဒၣ်ဒိၣ်, အီၣ်, ဘၣ်ဃးလၢကၢ်ယကကၢ်ဘၣ်, နကကၢ်, ယကကၢ်လိတၢ် ကစၢ်ဝဲဒၣ်, စဲစဲ, ဘၣ်မၤကျိးအီၣ်သးကဲ, မ့ၢ်ယပကထံၣ်လိာ်သးလၢပှၤယဲၢ်တၢ်ယဲၢ်နီၤ, ပှၤယဲၢ်တၢ်ယဲၢ်ကမး ပကထံၣ်လိာ်သး, ဆိကမိၣ်ပကဟဲယဲၢ်ဖဲဖဲလီၤ, ကၠိမးထံၣ်လိာ်သး အိၣ်ဝဲနီၤ ဒီပုၢ်ဒီဝဲၢ်လၢထံကျိန့ၣ် အဖီတၢ် စ့မးဝဲ ဟဲယဲၢ်အီၣ်တၢ်ယဲၢ် တၢ်အိၣ်မူ တၢ်အိၣ်မူ ဝဲလၢပှဲၤလၢပှဲၤ ပှၤဒုးစးအီၣ်ယဲၢ်လံ ဒီပုၢ်ဒီဝဲၢ် ဝဲဒုးထိးညၣ်လဲၤလဲၤလီၤဝဲ, ဝဲဒုးမိၢ်န့ၣ်, ထိးညၣ်ကထိးမံၤဧါ ထိးဒၢဧါ, ထိးမံၤနီၤ, အိၣ်, ဝဲန့ၣ်ကလဲၣ် ခးန့ၣ်လီၤဝဲ, နၢ်ဟူမး သုက့ၤထီၣ်သုကယဲၢ် သုက့ၤထီၣ်ခးန့ၣ်မ့ၢ်ဧါ, ဘၣ်လဲၤ, ဖးဆါညါ, ခးဖဲထံကျိကပၤလီၤနီၤ, လဲၤတပျံၤတပျၢ်လီၤမး, ထံၣ်ဖု ညၣ်လဲၤလဲၤထိးမံၤဒီးတၢ်ခါ, ညၣ်ဂီၤန့ၣ်မ့ၢ်နီၤ, ညၣ်ဂီၤကၠီဒီး, ဝါဝံၤကပျးန့ၢ်ပျးလၢအသွံၣ်ဒံး, ပှၤသွံၣ်အိၣ်ယီၤ, သွံၣ်အိၣ်ဝဲ, လၢအံၤ, ဟံးန့ၢ်ဘၣ်တစဲးဖိလီၤမး, ပာ်လီၤလၢယံၤကဲကျါနီၤ, ဘၣ်ဒီၣ်ဖးန့ၢ်ဒီး, ပခွါပှၤက့ၤကၠီလၢယံၤကဲန့ၣ်မးလဲၣ်, ကဲနမၤပျးထါဖျၢၣ်ဒီး, ဘၣ်ဃးလၢ, ဝဲမ့ၢ်ထါပာ်ဒုး, မၤတဘၣ်ဘၣ်နီၤ, မ့ၢ်လဲၣ်, မ့ၢ်သရၣ်ဟဲမၤအီၤဖျၢၣ်လၢထါ, စံးကတိၤဟံးကယဲၢ်ဘၣ်လၢထါဖျၢၣ်န့ၣ်, ကယီကယီ, ဖါနိၣ်ဝ့စးထီၣ်ယဲၢ်ကဒီးလၢသီတဘျီ ယဲၢ်လီၤဝံၤဒီးအီၣ်ကဒီး, မုာ်ကဒီးလၢသီတဘျီ, ဝါ, အိၣ်, နယဲၢ်တၢ်ပြးလီၤမးနီၤ, နအိၣ်လၢနမၤတၢ်မၤလၢတၢ်ညၣ်ယွၤလၢနိၣ်ဝ့ဘၣ်န့ၣ်, န့ၢ်ခဲလၢာ်လီၤ, န့ၢ်ခဲလၢာ်, ပူပူပူဝဲ, ဟဲက့ၤလၢကီၢ်သူလ့ၤ, ပှၤတနာ်အီၤလၢ, ကိးအီၣ်ဘုသူၣ်အီၣ်ဘုဘၣ်မး, နခါ, ဟဲက့ၤအီၣ်နီၢ်ကၠးတကဲး, ခဲဘၣ်လၢ မူခိၣ်စူၤယီၤဝဲဒီး, ကွၢ်လၢဟဲက့ၤမ့ၢ်တုၤကထဲးပၠးလၢဘုဖိ သူၣ်အီၣ်ပၠးဘု, ထဲးအီၣ်ပၠးတတၢ်, ကစိယွဲၢ်ပၠးန့ၢ်ပၠးလၢနကစိယွဲၢ်ဒီး, ခါတဘၣ်ဘျီမး ခါတဘၣ်ဒံးဘၣ်ခါန့ၣ် ပှၤယဲၢ်တၢ်ယဲၢ်ကနၤ, ကီၢ်သူလ့ၤပူၤတၢ်ဒိးအါ, ကီၢ်သူလ့ၤ သ့ၣ်လၣ်နၢလၢပူၤလံလၣ်, နအီၣ်လီၤနဂံၢ်ထီၣ်ရၤ, ဝါ, အီၣ်လီၤဂံၢ်ထီၣ်ရၤ, စ့မးထါသီၣ်လံ, ပှၤတၢ်နံၤညါ ဘၣ်လၢဆိကမိၣ်ထါတဘၣ်လီၤဖျၢၣ်လၢၤဒီး, တၢ်ယဲၢ်သီၣ်အါလၢပှၤသ့ၣ်တဖၣ်ဘၣ်, ဖဲနယဲၢ်ထီၣ်တၢ်အခါ ဆိကမိၣ်ထါတဘၣ်အါ, ယဲၢ်ထီၣ်ယဲၢ်လီၤသီၣ်ဒိၣ်အါ, မုၣ်ကနီၤဟဲဝဲအါအါ, ဝါ, ပှၤမၤဆိလီၤကဲ, ယဲၢ်ကျ့ကျ့မ့ၢ်ပၢ်ဃုာ်လၢစုမ့ၢ်တက့ၢ်, ပၢ်တပၢ်ဘၣ်, မၤဘူၣ်လီၤ, ဖဲနသးတိၤ, တခါန့ၣ်လံ, န့ၣ်လံန့ၣ်, ဖဲဟံးထီၣ်ကလမၤအခါ, အီၣ်တၢ်န့ၣ် အီၣ်တၢ်ယဲၢ်မ့ၢ်ဝံၤလီၢ်ခံ, လီၤဟုးညၣ်လၢဘုလိၤခံ, ဝါ ဝါ တၢ်ဘၣ်စ့မးနထါဝဲ, ညၣ်မိၢ်ညၣ်ပျၢ် အဝဲအါ လၢကညီအထံကျိကျါ, ဝါ ဖးန့ၢ် ဖးန့ၢ် ကနၣ်လီၤဝဲန့ၣ်, ယဲၢ်ဒီးလၢသီတခါ, ထူပျၢ်ဖျးထီၣ်ဝဲအါအါ, ဝါ မၤဆံၣ်လီၤလၢာ်, မၤဆံၣ်လီၤလၢာ်, ဝဲ ဘၣ်တဘ့ၣ်ကီးလၢမး, ဝဲခိးကွၢ်မူခံမး, မူခံကစၢ်မး. ဖဲယအီၣ်ထီၣ်ယဒ့မုၣ်ဒါခါ, ယသ့ၣ်နီၣ်ဘၣ်ယဒ့မုၣ်, ပှၤ အဝဲအံၤ အဝဲအံၤလၢတဂၤဒီး အဝဲပသုးခိၣ်နီၤ သုးခိၣ်ယီၤ, အဝဲဟံးမူဒါဖဲလဲၣ်သုးခိၣ်, ဟံးမူဒါဘၣ်ဃးလၢအဝဲ အဝဲ မ့ၢ်အိၣ်တက့လၢပှၤဖီဒၣ်, လၢနအိၣ်သုးက့ သုးက့ယဲၢ်လီၤ, သုးက့ယဲၢ် သုးရ့ၣ် သုးရ့ၣ် အဝဲ သုးရ့ၣ်ဃိး, သုးရ့ၣ်ဃိး, သုးဒ့ သုးဒ့ 12, အဝဲမ့ၢ်နဖီတၢ်ခါအကဲမနုၤလီၤ, အကဲ မဟါယသကိး အဝဲဟဲက့ၤ လဲၤခးပယီၤဝံၤဟဲက့ၤဒၣ်ဧါ, ဟဲက့ၤဝဲထံၣ်ဝဲဖဲန့ၣ်, အဝဲခးန့ၢ်ဝဲတဒုဖဲန့ၣ် ဟဲက့ၤ ထီၣ်မံၤနီၤ ထီၣ်မံၤပှ့ၤနီၤ, ထီၣ်မံၤလီၤ, ဝဲထီၣ်မံၤ, ဝဲရှ့မးနၤ, ဝဲဒီပုၢ်ဒီဝဲၢ်ဧၢ ကွၢ်သ့ၣ်, ဝဲဟဲက့ၤဟးလၢကီၢ်သူလ့ၤနီၤ ဝဲသုကအီၣ်ဘၣ်တၢ်, တၢ်လၢတၢ်ပှဲၤလီၤဝဲ, အိၣ်မျိုးမျိုး, Welcome to ကီၢ်သူလ့ၤ, အိၣ် ယဲၢ်လီၤလၢသီတယဲၢ် မ့ၢ်ဝံၤကမၤဒီးကဒၣ်လၢအယဲၢ်တယဲၢ်, ဝါ ယဲၢ်လီၤလၢအသီတယဲၢ် လၢခံကမၤနီတပှဲၤ, ဝဲ စ့တံ ယဲၢ်ထီၣ်မံၤညၣ်လၢထံခံ, ကဘိဃုာ်ဒီးထံသးဖှံ, ဝါ, နယဲၢ်ထဲညၣ်လဲၤလဲၤ ဘၣ်ယဲၢ်ဒီးသိစဲးပြဲးပြဲး, ဝါ, ထီၣ်ညၣ်ယဲၢ်စီဘၣ်လံ ဘၣ်သးအီၣ်လၢထွံၣ်ယဲၢ်သံ, ဝါ ထွံၣ်ယဲၢ်သံဟဲထီၣ်အိၣ်ပိာ်သံ ပှၤတဂၤမးတကွၢ်, ပတဲလၢပယီၤဘၣ်မး, တဂၤမးတကျ့ဘိၣ်သံ, ဖဲနပာ်လီၤထီၣ်ညၣ်အခါ နတၢ်ဆိကမိၣ်အိၣ်အါအါ, ဝါ မ့ၢ်အိၣ်ထဲဟ့ၣ်လီၤဒီးက့ လၢခံယတိၢ်နီၣ်မိၢ်န့ၣ်, ဝါ မ့ၢ်ထါပာ်, ပယီၤဟးခးတၢ်ဒ် စးလီၤတၢ်နၢမူနီၤ, နဒီးတၢ်ခါ, ခွါဆံၣ်ဒီးမး, ခွါဆံၣ်ဒီး, ခွါဆံၣ်ဒီးန့ၣ် ပှၤကညီကိးယဲလီၤ, တၢ်နၢမူဒီး, လၢနီၣ်ဝ့န့ၣ်, မ့ၢ်နီၣ်ဝ့ နၢ်ဟူကိးပယီၤနီတဘျီဒီး, ရှဲရှဲဒီး, နကိးပယီၤ, ရှဲရှဲဒီး, ကိးပယီၤဒ်, ကိးဘၣ်ဘၣ်တခါန့ၣ်, ရှဲရှဲဒီး, ဖးကွၢ်ညါ ဝဲနတၢ်တၢ်ဂီၤဂီၤဖျၢၣ်ကဲမနုၤသၣ်လီၤ, မသၢဂီၤ မသၢဂီၤ, မသၢဂီၤ, လၢကိးလီၤဝါကိးအံၤလီၤ မသၢဂီၤ သုလၢကိးလီၤဝါကိးဒီး, ဟါ, အီနံၤယူၤ, အီနံၤယူၤမး, အီနံၤယူၤ, ဝဲ မသၢဂီၤ မသၢဂီၤဝဲ အီနံၤယူၤ တဲဝဲ, ဝဲ, ပှၤကီၢ်ချၢကိးဝဲလၢအီနံၤယူၤ မ့မ့ၢ်သ့ၣ်ညါဘၣ်. အိၣ်လၢပှဲၤလိာ်ကျိယၤ, ပှၤမ့ၢ်သိၣ်လိဝဲယၤ ဘၣ်မၤလိဝဲလီၤ, ဘၣ်မၤလိဝဲလီၤ, အီနံၤယူၤ. အီနံၤယူၤ, ထီၣ်သူအဒီဒ်ဘိကဒ့တလံၤပာ်အီၤ, ပှၤလၢထီၣ်သူဂၤ, ဒီဒူၣ်ဒံးနၤ, ထီၣ်မံၤသိလီၤဝဲ, ထီၣ်မံၤသိဆါဆါလီၤဝဲ, ထီၣ်မံၤသိဆါဆါလီၤဝဲ လဲၤခးဝဲမး, ဒီလီၤပယၤဒ်လဲၣ်, ဝဲသီၣ်မုာ်ဒၣ်, စဲမး, ဝဲထီၣ်မံၤသိယၤဘုးတၢ်, ဆါမး အသိအါအီၤ, သိအါတီၢ်ရဲၣ်မးယၤ, နသၢအီၤကယီကယီန့ၣ် နဘၣ်ကျီပယၤယဲယဲ, ကွၢ်က့ၤအံၤ ထီၣ်မံၤသိလဲၣ်လဲၣ်, ဝဲဒၣ်ဝံၤလံ, ထီၣ်မံၤသိန့ၣ် ဘၣ်ဆဲးကွၢ်ပယၤဒံး, လၢတဲပူၤဧါ, ယဆိကမိၣ်ဒီးအဝဲဝံၤလံ, ဝံၤလံနီၤ, ဝံၤလံ. နမၤမနုၤသၣ်ဂၤလီၤနၤ, မသၢဝါ, မသၢဝါ, သၢဝါ မသၢဝါ, အီ နကပာ်လီၤဃုာ်လၢတၢ်ယဲၢ်ကျါ, အိၣ်ဝဲဒုးသ့နၤဝဲဒုး. အိၣ်ဝဲဒုး, သူၣ်အပှ့ၤ သူၣ်အပှ့ၤမံဒ်နီၤ, အဝဲသူၣ်လီၤသူၣ်အပှ့ၤလီၤ, အိၣ်နတၢ်ဘၣ်အကဲမနုၤလီၤနၤ, တၢ်ဘၣ်အကဲမနုၤလီၤ, သူၣ်အသးပှ့ၤဘီၣ်. အိၣ်ဝဲတၢ်ပှ့ၤတၢ်ကဖုလဲၣ်လဲၣ် ဒီပုၢ်ဒီဝဲၢ်, အိၣ်ဝဲလဲၣ်. အခဲဒုး ပကစးထီၣ် မုၢ်လီၤနုာ်ထီၣ်ကယီကယီလံ, မုၢ်လီၤနုာ်ထီၣ် လံ, ခဲပကဘိလီၤသိပူၤခွဲးထီၣ်သိဝဲ, ခဲနဘိလီၤသိန့ၣ် ခွဲးထီၣ်သိဧါ, ခွဲးထီၣ်သိဝဲ, ခွဲးဃ့ထီၣ်စဲးဘိ, ခွဲးဃ့ထီၣ်ကဲး, ပာ်မၤဆိပှဲၤလီၤဒီး, အကစၢ်ကသိထီၣ်ဒံးမးလံဧါ. လၢတၢ်ယဲၢ်အဂီၢ်, လၢတၢ်ယဲၢ်အဂီၢ်မး, ကွၢ်လၢတချုးလၢ ပခွံခွါန့ၣ် ပျးနဲဆိကဲးမးအံၤ ထီၣ်သိအံၤ, ထီၣ်ဘ့ၣ်, ထီၣ်ဘ့ၣ်, ထီၣ်ဘ့ၣ် ပခွဲးကၠိၣ်အီၤထီၣ်မး, ခွဲးကၠိၣ်ထီၣ်, ကၢ်သးဝဲယဲၢ်တၢ်ယဲၢ်န့ၣ် ပာ်လီၤဃုာ်လၢ တၢ်ယဲၢ်ကျါ, ဝံၣ်ဝံၣ်, နပအိၣ်ခိးသိကွီၢ်ကဲး, စ့မးတၢ်ပၢ်နဘၣ်လိၣ်ပၢနုာ်ပယီၤတယီၤဘၣ်န့ၣ်ဧါ. လိၣ်ပၢနုာ်ဘၣ်နီၤတယီၤ. ကွၢ်ကွၢ်ကွၢ်ထီၣ်မံၤယါပှၤ ဝဲပာ်လံနီၤအံၤ. အိၣ် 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 ခွဲးဃ့ဃ့ ခွဲးကၠီကၠီမး ခွဲးဃ့ဃ့ကၠီကၠီ ဃ့ထး ခွဲးဃ့ဃ့ကၠီကၠီဃ့ထး. အိၣ် ခွဲးလၢလၢခိၣ်ဧါ. ခွဲးဃ့ဃ့ကၠီဃ့ဃ့ကၠီ မ့ၢ်ဝဲထီၣ်မံၤညၣ်နီၢ်ကီၢ်. ဝါ စ့တံအါ စ့မန့ၣ်. အိၣ် အိၣ် ပဒိၣ်ထါဒ်ဒ် ခွဲးဘၣ်ထီၣ်ညၣ်မ့ၣ်အူခုၣ် တူၢ်တန့ၢ်ယတူၢ်ကစု. ဆိကမိၣ်ဝဲအိၣ်လၢမံၤဂ့ၤဂၤန့ၣ်လီၤ. ဝဲနီၤ ဒီပုၢ်ဒီဝဲၢ် ကိးဂၤဒဲးနီၤ, အခွဲးထီၣ်ဒ်သိး မၤစၢၤမ့ၣ်အူအ့ၣ်လံ. ဝဲသးဖဲနီတဘိဒီး တလိၣ်ဘၣ်, လိၣ်ဘၣ်တခါန့ၣ် ပာ်ဝဲလၢ ယ့ဘီကွီၤ, ယ့ဘီနီၤ. ဝဲဒီပုၢ်ဝဲၢ်နီၤ, အဝဲအကျါန့ၣ် ပှၤဖးဒိၣ်ဘၣ်ဖိစဲးဘၣ်ဝဲမး, ဖိစဲးဝါခွဲး စ့ဘၣ်, အဝဲဒၣ်ခွဲးထီၣ်ဒ်နီၤ, အိၣ်ခိးကွၢ်လၢမ့ၢ်ဃ့ထးအီထံနီၤမး ဟ့ၣ်န့ၣ်ယၤသု, ဃ့ထးလၢထံထး, ကွၢ်ဖဲ ဝဲတၢ်အံၤဃ့ထးထီၣ်ကဲးဖိကဲးဖိလံဧါသၢ, ဝဲဃ့ထီၣ်ကဲးကဲးလံအံၤ, အိၣ် နဝဲဘၣ်မၤတကၠိဒံးဧါ, တၢ်လၢတၢ်ပၢ်နခွဲးအီၤ နကစၢ်ကဘၣ်ဝဲဃၢၤထံလီၤမး, မ့ၣ်အူဝ့ၤပ့ၤသံသ့ၣ် အီသ့ၣ်တအိၣ်ဘၣ်ဒံးဧါ, ကဲနမၤလၢသ့ၣ်မုၢ်ပၢ်ပှၤ, နကစၢ်ဝဲ ဘၣ်အိၣ်ဖဲအကပၤမးမး, ဘၣ်ဖဲကပၤလီၤ, အိၣ် နဘၣ်ခွံခွးလၢတၢ်ဝံသးစူၤမး, ရှ့မး, ရှ့မး. တၢ်သ့ၣ်ညါတၢ် ဖီတၢ်လၢထံလီၢ်ကီၢ်ဝံၤ အဝဲဟိၣ်မး, တၢ်ဝ့ၤဃ့ၣ်ထီၣ်လၢမိၢ်လံၤတအိၣ်ဘၣ်ဒီး, နကစၢ်ဘၣ်ဖီၣ်ဃ့ၣ်ဒီး အပျးစဲးဖိဧါ, စဲးဖိအံၤနီၢ်ဒိၣ်ကွၢ်နီၤ ပကစၢ်တ့န့ၣ်လီၤလၢသ့ၣ်, ဝါ, အိၣ် ကၠိမ့ၢ်ခဲ ဝဲထီၣ်မံၤသိ, ဝဲထီၣ်မံၤသိ, ကၠိဖိမး, ယဟ့ၣ်တစါပၠးနၤလိၣ်မး, စါပၠးဒံး, လၢအဝဲမ့ၢ်ဃ့ထီၣ်စဲးလီၤမးန့ၣ်, မ့ၢ်မ့ၢ်မ့ၢ် ထီၣ်ဘီယဲၢ်လံဒ်အံၤ, စ့မးနီၤ, ထီၣ်ဘီလံနီၤ, ထီၣ်ဘီယဲၢ်လံ, မ့ၢ်ထီၣ်ဘီန့ၣ်, ခီပညီန့ၣ် ကမံလီၤ, ကမံလီၤ, မ့ၣ်အူသ့ၣ်နဘၣ်မၤဆူၣ်ဆူၣ်အံၤဘၣ်, မၤဆူၣ်ဆူၣ်ဒီးအဝဲအူမး, အူဝဲနီၤ, တဝံၣ်ဘၣ်ဒ်, မ့ၢ်န့ၣ် ပကထံၣ်လိာ်သးလၢ ပၢနုာ်လၢထီၣ်ညၣ်ကျါမး, ပၢနုာ်လၢထီၣ်ညၣ်ကျါမး, တၢ်ယဲၢ်တၢ်ယဲၢ်သံသိမး, တၢ်ယဲၢ်သံသိသွံၣ်ဂီၤကၠီ, ဝံၣ်မး, ဝံၣ်မးဝဲန့ၣ်, ဝါ ဒီပုၢ်ဒီဝဲၢ် မုၢ်နၤဟီတစဲးဖိနီၤ နဟါညါဟဲ, ဝဲကွၢ်ကးတစဲးဖိ မုၢ်ဟါန့ၣ်ပှၤ, ဟဲန့ၣ်မုၢ်ဆါခီတစဲး, ဟဲန့ၣ်မုၢ်ဟါလီၤလံ, ပမၤဝဲဒၣ်လံ, အဃိန့ၣ်ဝဲ တိၢ်လီၤတၢ်တမူနသးလံမး, ကၠိလီၤန့ၣ် အဝဲသ့ၣ်ကစးအီၣ်ယီၤဒီး, နီၢ်ဒိကွၢ်, နီၢ်ဒိကွၢ်လဲၣ် ဆၢတိၢ်ဘိလၢထံလီၤမ့ၢ်ဧါ, ကၠါဘှဲမး, ဘၣ်လံ, ဟ့သးတန့ၢ်လဲၣ်, အန့ၣ်မးနီၢ်ဒိကွၢ်, ဆၢတိၢ်ဘိမး, တချံတဘျဲတလၢၤဘၣ်, နမၤတၢ်ညၣ် နခွဲးကလဲၤတဘျီဒီး, မၤကဖျီန့ၣ် လီၤကျိၤ, ဝဲဒၣ်စးအီၣ်ယီၤလံနီၤ ဝဲဆိကမိၣ်နီၤ တၢ်ဖီဆၢ, ဝဲဒၣ်စးအီၣ်ယီၤလီၤလံ ဒီပုၢ်ဒီဝဲၢ် မုၢ်နၤဟီနီၤ ဝဲဒၣ်, ကွၢ်, ဟဲဒၣ်တၢ်နၤညါ မုၢ်ဟါဆိ မုၢ်ဟါခုးန့ၣ်ပကံဒီး, မၤတဘၣ်ဒီး, ပှၤမၤတဘၣ် အိၣ်လၢကစၢ်ထံကစၢ်ကီၢ်ယဲ နာ်က့တလိၣ်ဘၣ်, ဝဲဒၣ်အံသၣ်, အံသၣ်, မ့ၢ်အါအီၤအံသၣ်, အံသၣ် free လီၤ. လၢထီၣ်ထံကမူၣ်ဧါ, လၢထီၣ်ထံကမူၣ်, မၤဝဲတကဲးလၢ, ဝါ, ဝဲ, ဝဲ, ကၠီ, ကလၢလီၤနီၤ, ကၠီ, Oh my god. ဝဲဒီပုၢ်ဒီဝဲၢ်ဧၢ, ဝဲနီၤ ထီမံၤ ထီမံၤဝဲ, ဝဲထီမံၤဂၤသွံၣ်, ထီမံၤ, ဝဲထီမံၤ, ဝဲမိၢ်ဂ့ၤကမူၣ် မိၢ်ဂ့ၤကမူၣ်ဝဲ, အိၣ်အါလၢအလၢ, မိၢ်န့ၣ်, အိၣ်ဒီးမံၤဒၣ်, ထီမံၤလီၤမၤလီၤဝဲ, ထီသိထီသိ, ဖီန့ၣ်ဘၣ်ဟီ, တၢ်ယဲလၢမုၢ်နၤခီ ဒ့ၣ်ဖိညၣ်ဖိကိးကွ့ကွီၤ လၢတၢ်မံၤပိၢ် အလီၤဒၣ်မးတၢ် အိၣ်ဝဲတခါ ထီၣ်ခိၣ်ဘ့ၣ်ဝဲ ထီၣ်ဘ့ၣ် အဝဲဃ့ဝဲ ဝဲတဲလၢက့ၤ အဒ့ၣ်အိၣ်ဝဲ ဒ့ၣ်အိၣ် ဘၣ်တၢ်ကလီၤပလၢလၢဒ့ၣ်တညါဘၣ် ဘၣ်ဝဲ ဘၣ်ဝဲ ကီၢ်သူလ့ၤပူၤတၢ်လၢတၢ်ပှဲၤလဲၣ် ပှၤနခီ လိၣ်ဘၣ် ဝီလံနၤ မိၢ်န့ၣ် ထီၣ်မံၤဘ့ၣ်န့ၣ်တမး ထီၣ်မံၤဘ့ၣ်ကျါယဲဘၣ် ကၠီမ့ၢ်ကၠီ ထီၣ်မံၤပှၢ် ထီၣ်မံၤဘၣ်ဒၣ်နံၣ် နကွၢ်လၢသုခးန့ၢ်မး ကနၣ် အညါပှၢ် အညါဘီၣ်ဧါ ခးလၢအခ့လီၤဒီး အဝဲဒၣ်စးအီၣ်ယီၤလံ မၤတဲလီၤဒီးယဲဒီး ဝဲဒၣ်နမူနဃ့ၢ် နဃ့ၢ်နဃိး ဝဲဝဲလီၤလံၤလီၤဝဲယမ့ၢ် ပှၤမုၢ်ဟါနၤဧၢ, တၢ်နံၤညါ ဘၣ်ဒိဆါကဲနၤဝဲ, မၤသးယါလဲၣ် နကၢ်ယါတမီၤလီၤ, တၢ်ကၢ်ပျါဝဲ, ကနၤလီၤမ့ၢ်, တၢ်နၢ်ကိၢ်ကိၢ်န့ၣ် လိၣ်တဲလၢၤဘၣ်ဝဲန့ၣ် မိၢ်န့ၣ်, မိၢ်န့ၣ်ဝဲ, ဘၣ်လံဝဲ, တကအီၣ်ပလီၢ်ဃုလီၢ်ဃုကျဲမး, ကမ့ၢ်ပကလၤဝဲဒၣ်တကွံာ်ကွီၢ်လီၤ, နီၢ် ကဲထီၣ်လံ ကဲထီၣ်လံ, အလံ ဒီပုၢ်ဒီဝဲၢ်ဧၢ, တဟါညါဒုး ဟဲပှၢ်ဟဲအီၣ်တၢ်နီၢ်ကၠးကဲးဖိနၤ, ဟဲအီၣ်တၢ်နီၢ်ကၠးဒုး ဘၣ်မး ဟဲတုၤမုၢ်ဘၣ်, ကအီၣ်မနုၤလဲၣ်ကဲ, အီၣ်ထီၣ်မံၤညါယဲၢ်, ပှၢ်ဟဲအီၣ်တၢ်မုၢ်နၤဃီဒီး, ယနဲၣ်လီၤကဲးထီၣ်မံၤညါယဲၢ်လံ, ပအီၣ်လၢကွၢ်, သူၣ်ဘုသးညီဝဲနီၤ, ကွၢ်ကိးဂၤဒဲးနီၤ, ကွၢ်ကိးဂၤဒဲး, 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 နမၤယၤလီၤလၢထါဘျၢ ဝံၣ်သီဒီဝဲ, တကၠိတဃၣ်ပှၤကညီ မ့ၢ်တန့ၢ်ပဘၣ်ကဲထီၣ်, စ့မး, ပကဘၣ်ကဲထီၣ်တၢ်ခါအံၤမး တၢ်ခိတၢ်သွဲ, ပှ့ၢ်ကွၢ်ဘျၢဝါက့ၤကၠီၤဖဲလဲၣ်, တရိးကီၢ်သၢ, တရိးကီၢ်နီၤ, လၢထံဘဲးမး လၢတရိးကီၢ်ထံဘဲး, ကဲစးလံ ဒီပုၢ်ဒီဝဲၢ်, အဝဲတဟါညါဒုးဟဲသူၣ်ဘုသးညီအံၤ, ကဲပကအီၣ်လၢကီၢ်, အံၤပကၠီတဂၤ အဝဲအိၣ်လၢ Canada မး ဟဲက့ၤဟးလၢပအိၣ်, နီၢ် Canada, အဝဲဟဲက့ၤဟးလၢပအိၣ်မး အံၤကွၢ်နီၣ်နီၤ, အဲၣ်ဒိးထိန့ၢ်ယိာ်မး, အဲၣ်ဒိးထိန့ၢ်ယိာ်, အကဲဝဲဒၣ် မုၢ်ဃၢ်မုၢ်အတၢ်လီၢ်တဝဲ, မုၢ်ဃၢ်မုၢ်အတၢ်လီၢ်, ဆ့မိၢ်ဝါကွဲး, ဆ့မိၢ်ဝါကွဲး အဝဲဟဲလၢရဲၣ်, ဒ်မူထီၣ် ဒ်အိၣ်တဂၢၢ်ထီၣ်, အဝဲဟဲယၤနီၤ, ဟဲယဲက့ၤ ဒ်ယဲနီၤ, မ့မ့ၢ်လၢ အဝဲတဂၤ အဟဲတၢ်လီၢ်ပလီၢ်အံၤ ပှၤတဂၤအံၤ, နီၣ်ဝ့, နီၣ်ဝ့, အီၣ်ဒီပုၢ်ဒီဝဲၢ်လဲၣ်, ယသ့ၣ်ညါနၤ, နကွၢ်နီၣ်ယတဘၣ်ဘၣ်ဒီး ယဘၣ်အိၣ်ယ ဒီးသုဒၣ်လၢ Facebook ပူၤသုထံၣ်သးနီတဘျီ, ထံၣ်ဝဲ, ထံၣ်ကဲထီၣ်ဝဲ, တမၤကွံာ်မး, တပာ်သးဘၣ်, နဘၣ်မၤယဲၢ် နဘၣ်မၤဆိသၢ, ပှၤ ကၢ်ပၠးဖျၢၣ်, ကၢ်ပၠးတမီၢ်လဲၣ်လဲၣ်လဲၣ်, ခွါနီၣ်ဝဲ, ခွါနီၣ်ဝဲ, ခွါနီၣ်ဝဲ နမၤဆိ, ဆ့မိၢ်ဝါကွဲး, စးထီၣ်လံနီၤ, ဒ်မူထီၣ် ဒ်အိၣ်တဂၢၢ်ထီၣ်, နမူ, ဘၣ်နၤလၢ, ဘၣ်နၤလၢ, ဝ့ၢ်မး, တၢ်တခါအံၤသုဆိကမိၣ်ယတ့မနုၤလဲၣ်, ယဆိကမိၣ်ကဘၣ်ယၤ, ကျီၣ်ကျီၣ် တဲလီၤပအီၣ်ဒၣ်န့ၣ်မးယၤ, ကဲ ပကအီၣ်လၢလါဂီၢ်, အီၣ်တၢ်ယဲၢ်ဒီး, ခီမံၤညါယဲၢ်ဒီး တဘၣ်အီၣ်ကူၣ်အူဒီးဝံၤမး, ဘၣ်အီၣ်တၢ်ဝံၤ, အကဲတရိၤန့ၣ်, တၢ်တရိၤန့ၣ် အဝဲသ့ၣ်နံၣ်ထီၣ်သီတနံၣ်တဘျီန့ၣ် အဝဲသ့ၣ်အီၣ်န့ၣ်သ့, အဖိသၣ်မ့ၢ်ဂ့ၤ, ပှၤလၢယဟဲအီၣ်ဘၣ်တၢ်ယဲၢ်လၢမုၢ်ဟါန့ၣ် လၢယဂီၢ်န့ၣ် ဝဲအဆိကတၢၢ်တဘျီလီၤလဲၣ်, အီၣ်ဝံၤမးထီၣ်မံၤညါယဲၢ်မး, ဟဲအီၣ်လၢ ဘုသိၣ်ထံကျိကၢၢ်နံၤမး လၢလၢကျါဒံးဧါ, ကညီကီၢ်သူလ့ၤ, လၢကပၤထံကျိယွၤလီၤပၠးဃဲဃဲ, ပှၤမုာ်ဒိၣ်မး မုၢ်နၤတၢ်ကဲပၠးယၤ ပဒီပုၢ်ဝဲၢ်ခွါဒီး အဝဲတူၢ်လိာ်ဝဲထီဘိလီၤဒံးဧါ, ယၤဒုး, မုၢ်တကိးမ့ၢ်က့ၤတဂၤက့ၤတဂၤက့ၤတူၢ်လိာ်ဘၣ်, ဟဲဟးလၢခံလၢလာ်ဟဲဟးဒံးဧါ, အဝဲတဂၤဒုး နီၣ်ဝ့, နီၣ်ဝ့က့ၤဟး, အဝဲတဂၤ Canada, အဝဲ USA, USA, USA cowboy မး, ကီၢ်သူလ့ၤ, USA cowboy, ဟဲက့ၤလီၤလၢကီၢ်သူလ့ၤတူၢ်လိာ်မုာ်, Rambo, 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 တကံၤတဘ့ၣ်တကံၤ မတၤဘၣ်တၢ်အီၣ်တကံၤလဲၣ်, ဖျဲၣ်ယဲဝဲန့ၣ် ဖျဲၣ်, အကွဲးဂ့ၤဝဲ, တၢ်ယဲၢ်အီၣ် တၢ်ယဲၢ်အီၣ် တၢ်ယဲၢ်, ဝါ, အီၣ်တဂၤ တမိၢ်မီၢ်လၢအိၣ်အိၣ်ဒီး, ကဲ ပအီၣ်လၢလါဂီၢ်အံၤ, ဘၣ်ယၤ ဘၣ်ယၤ, မၤဘူးလီၤတစဲးဝဲန့ၣ်, တခါန့ၣ်မး, တၢ်ဒိး, နက့ၤကၠီၣ်နီၣ်ဝံၤ, နက့ၤကၠီၣ်ကၠီၣ်အါအါ, တလိၣ်က့ၤကၠီၣ်လၢန့ၣ်ဘၣ် ကၠီၣ်ဖဲ, နကၠီၣ်သ့ၣ်မုၢ်ဒဲနီၣ်ဝံၤဒိၣ်, တၢ်ညၣ်ကလဲၣ် တၢ်လၢ gas န့ၣ် တၢ်လၢမူအူဘၣ်န့ၣ် ကၠီၣ်အီၣ်တဝံၣ်ယၤဘၣ် ပှၤနီၤန့ၣ် အဝဲသ့ၣ်မၤဝဲဒၣ်လၢ, ကွၢ်ပှၤထံဒိၣ်ကီၢ်လဲၢ်ဘၣ်န့ၣ်, Russia ကီၢ်ဘၣ်န့ၣ်, အမၤသ့ၣ်မုၢ်ဒဲလဲၣ်, အတဲဝဲ smoke မး ကိးဝဲ smoke, smoke အနၢမူဘၣ်အဝဲသ့ၣ်မး, ဝဲကီၢ်သူလ့ၤထီၣ်မံၤညါယဲၢ်, နမ့ၢ်အီၣ်ဘၣ်နကစိၤဝဲ, လုၢ်ဖိထါဖိစးအီၣ်လီၤလံနီၤ ဒီပုၢ်ဒီဝဲၢ် အီၣ်လၢလၢခိၣ်လ့ကျါ အီၣ်လၢမုၢ်နၤယိၤအခါ, တၢ်လၢခိၣ်လ့ကျါန့ၣ် အိၣ်လီၤတမျၢ်ဝဲလဲၣ်လီၤ, two diamond, diamond, လၢခိၣ်လ့ကျါတမျၢ် မ့ၢ်ပှၤကညီအကျါ, စးပၠးတမီဒီး လၢကဆိးလၢကဆိး, နကွၢ်ယါန့ၣ် နကွၢ်ယါန့ၣ် နကွၢ်တသ့, နကွၢ်အကံၢ်လဲ နကထံၣ်သ့, တၢ်လၢ ဘၣ်ဘျီန့ၣ် ကစၢၢ်ကလိကျါန့ၣ်, အဝဲအိၣ်နကွၢ်တသ့နီတမံၤ နကွံာ်လီၤဂၤ, လၢလ့ diamond ဒီး two အိၣ်လၢပပှၤကညီကျါ လါမ့ၢ်နၢ သုးက့ယဲၢ်န့ၣ် အထူအိၣ်ဒံး, သုးက့လွံၢ်န့ၣ်အိၣ်, သုးက့လွံၢ်န့ၣ်အိၣ်လၢအဝဲလၢဂီၤဂီၤဘၣ်န့ၣ်, အကိးဝဲဒၣ်တမ့ၢ် diamond တမ့ၢ်ဘၣ် ကိးဝဲလၢ လၢဘၣ်န့ၣ် နထိတၢ်မ့ၢ်န့ၣ် ကပီၤကွံာ် ကွံာ်မး ဒီးတခီ နယတယါလၢ ဝါမိၢ်ဘၢဝဲ အီၣ်အိၣ် ပှၤယဲတမီတမီန့ၣ် ကကးလီၤလံနီၤ, လါလါလါ, ခီမံၤညါအီၣ်ဘၣ်ကြီဘၣ်ဒၣ်, တကျီတကျီ ဟဲက့ၤလီၤလၢကီၢ်ချၢအီၣ်ဘၣ်လီၤ, ဘၣ်ပိာ်လၢပှၤတဂၤလဲၤခးန့ၣ်မး ပှၤခွါနိၣ်ဝဲ ဝဲ နခးမ့ၢ်တဘၣ်, နခးမ့ၢ်တဘၣ် ဆိကမိၣ်နကဘၣ်တၢ်ဒွဲန့ၣ်လီၤ, ပှၤသုးဖိန့ၣ် ကျိချံကျိချံကီးလီၤ, တၢ်ခိၣ်ချ့စဲးနီၤ, အဝဲတဲဝဲမၤန့ၢ်ပှၤအိၣ်တခွး နနီၣ်ဘၣ်ဒံး, နနီၣ်ဘၣ်, နနီၢ်ဃုအပူတယိာ်န့ၣ်, မၤန့ၢ်ပှၤအိၣ်တခွးတဝဲ အခိၣ်တီန့ၣ်ပူန့ၣ်, တၢ်ဒီဖိပၢ်ခံဂၤဒၣ်, အဝဲန့ၣ် တၢ်အန့ၢ်သးအဝဲဒၣ်ဖိမုၣ်မး အဖိမုၣ်ဝဲ, ဖိမုၣ်ဝဲ အဝဲသ့ၣ်ဆ့ၣ်နီၤအီၣ်သးခံဂၤဒၣ်, ဆ့ၣ်နီၤအီၣ်သးဝဲ, မ့မ့ၢ်လၢဖိခွါန့ၣ် မၤဝဲတကဲလၢၤ, တကဲဝဲဟံၣ်ဒီး, မ့မ့ၢ်လၢအပၢ်မ့ၢ်အီၣ်န့ၣ် မၤဝဲပှဲၤပှဲၤဒၣ်, အဝဲပာ်ဖှိၣ်ဒၣ်, တၢ်သယကလၢဒီးအီၣ်လၢအဝဲတဂၤ, အမံၤလၢ အမါတဂၤန့ၣ် တမူဒီး တမူဒံးဘၣ်ဝဲန့ၣ်, အဝဲကွၢ်တဘျီဒီး အပၢ်အမံၤပှၢ်န့ၣ်မၤယဲန့ၣ်, အိၣ်အိၣ်ဒီးမး, အဝဲ သယအိၣ်တ့ၢ်တစဲးဖိဒီး, ဒီးပၢ်ဒီးနမၤန့ၢ်ပှၤအိၣ်အိၣ်တခွဲး, နမၤအိၣ်အိၣ်လဲၤလဲၤဒီး, စ့ဘၣ် နမ့ၢ်တဒိဝဲဒၣ်ထံတလီၤနံၤဘၣ်နၤဘၣ်, နမ့ၢ်ဒိဝဲဒၣ်ထံန့ၣ် အဝဲ, နမ့ၢ်လၢအဝဲအဂီၢ်န့ၣ်ဧါ, အဘိန့ၣ်ဝဲတကဲ, ပတဲကကဲတမ့ၢ်မး, ပတဲလၢတၢ်အိၣ်သးလၢပကီၢ်ပူၤန့ၣ်, ကဲထီၣ်သးယဲန့ၣ်မး, တၢ်သ့ကျါယဲ နမ့ၢ်န့ၢ်ဘၣ်တပျီန့ၣ် နမ့ၢ်အဘီၣ်ဘၣ်, တပျီပှ့ၤဒိယဲလီၤ, အဖိနာ်ကဲဒၣ် အဝဲဟ့ၣ်တအီၣ်လီၤမးဒၣ်, ကဲဝဲအဖိမုၣ်အဝၤနာ်ကဲ အဝဲ ပာ်ကဲလီၤ ဘၣ်ဆၣ်သနာ်ကဲန့ၣ်, ဒီးလၢအပၢ်တဂၤဘၣ်သးအီၣ်အါဝဲတက့ၢ်မး, အခီပညီန့ၣ်, တဲလီၤနံၤဒၣ်မး, တဲလီၤနံၤဒၣ်မး တဲလီၤနံၤဒၣ် အနီၢ်ကီၢ်မ့ၢ်မူမူဒ်သိး မ့ၢ်အီအီဒ်သိးမး မ့ၢ်ဧါ, ပှၤပျီၢ်ဒ်သိးမး, တၢ်ပၢ်အီၣ်တၢ် မၤပျးဒ့ၣ်လီၤ, စ့မး မၤပျးဒ့ၣ်လီၤ. ပှၤဝံၣ်မး, ဝံၣ်မး, မၤလီၤဘျီ, တၢ်ပှၤ လဲၤဖုလီၤထံကျိမ့ၢ်ကဲမံဃ့, ဝဲ သုကဲယၤဒီးဘ့ၣ်, ကဲလံဧါ, ဘၣ်လံဧါ, ယၤလၢ နမူဒီး အဝ့ၢ်ဝ့ၢ်, ပယီၤလါအံၤ တၢ်ဒိးတအိၣ်ဘၣ်ဒီးအီၣ်နၢ်တိၤ လၢပသုးခိၣ်လၢ Canada ယၤဒီး နဟ့ၣ်ဂံၢ်ဘါဖိသၣ်လၢ ထါဖိတဖျၢၣ်ဒ်ဧါ, တခီ နီၤလီၤသ့ဝဲလၢထါဟ့ၣ်ဂံၢ်ဘါတဖျၢၣ်ဒ်ဧါ တဲန့ၣ် ဖဲပှၤဂၤကတဲပှၤမး လ့ၤတက့ၤပတကၠီၣ်ဘၣ်, အခီပညီန့ၣ် တၢ်အိၣ်သး ထံကီၢ်တၢ်အိၣ်သးခဲခဲအံၤန့ၣ် ပှၤဖဲပှၤကတဲသုသုန့ၣ် ဘၣ်မနုၤလၢပှၤကညီန့ၣ် ပဘၣ်အိၣ်ဒီးပထံပကီၢ်ယဲ ပှၤလၢထံတကီၢ်အိၣ်န့ၣ် ပှၤကဲကုၢ်ဖိလီၤ, အဃိန့ၣ် ပထံပကီၢ်ဖိယဲ ကွၢ်ဝဲကဖ့ ပလဲၤဖီၣ်ဘၣ်ဘူၣ်ဧါ, ပလဲၤဖီၣ်ဘၣ်တဘူၣ်, ပှၤဒီပုၢ်ဒီဝဲၢ်တနွံညါ လဲၤဒီးအီၣ်တၢ်တချုးလၢၤ မူခိၣ်စူၤအါလၢ မူခိၣ်စူၤသူၣ်ဘု သူၣ်ဘုလီၤ, လဲၤဒီးအီၣ်တၢ်တချုးလၢၤ, နီတနွံဒီးမးမး ပကလဲၤဒီးအီၣ်ဆီမံၤ, ဆီမံၤဒီဒူၣ်ဝဲ, ဆီမံၤဘၣ်န့ၣ် ဟဲအီၣ်ဝၣ်ခိၣ်သၣ်ဖဲန့ၣ်ဒီဒူၣ်ဒီး, ဟဲအီၣ်ဝၣ်ကလီၤမး, အီၣ်ဝၣ်ကလီၤ, ဝၣ်ကလီၤန့ၣ် အဘီၣ်ဘၣ်န့ၣ် ပှၤအီၣ်ယၤ, အီၣ်ဝဲ, အီၣ်ကလီၤ ခဲမုၢ်ဆ့ၣ်န့ၣ် ပကတ့ထီၣ်ဘၣ်ဝဲ ပကဆဲဝ့ၢ်ဖိ ပှၤသးပှၢ်ဆဲဝဲလၢညါန့ၣ်, အလီၢ်မး, နီၢ်တနွံအီၤန့ၣ် ပကမၤကဲထီၣ် တံၢ်ဖိကလံၤဘၣ်န့ၣ်မး, ဆဲပာ်တၢ်မး, ဆဲပာ်တၢ်မး, တနွံအီၤမး ပကဟဲကွၢ်လီၤကဒါ, ပှၤကညီကိးဝဲသ့ၣ်ဝံၣ်စါမး, ဒီးဆီမံၤမး, ဒီးဆီမံၤ ဒီးထိၣ်ပဝံ ဒီးထိၣ်လွံၢ်